ဟါလၢအဂ့ၤ ဒီပုၢ်ဝဲၢ်သ့ၣ်, အခီၣ်ထံးန့ၣ် ယဆိကမိၣ်ဝဲဒၣ် ယကတဲပၠးဝဲဒၣ်သု ဘၣ်ဃးဝဲဒၣ်တၢ်အူတၢ်ခွဲးလၢ ပှၤကၠီၣ်တဲာ်ဖိတနီၤ အဝဲသ့ၣ်မၤဝဲဒၣ်နီၤ, ဒ်သိး အဝဲသ့ၣ်ဟံးန့ၢ်ဝဲဒၣ်ပှၤဖိသၣ်လၢ ပှၤ ထုးလီၤတဲာ်အီၤမ့ၢ်နီၤ, ဒ်သိးပှၤဖိသၣ်လၢ အလီၤတဲာ်မ့ၢ်ဂ့ၤ မ့တမ့ၢ်ဒီး ထုးလီၤန့ၢ်ဆူၣ်ဝဲဒၣ်ပှၤဖိသၣ်လၢပှၤမိၢ်ဒၢပူၤတဝဲနီၤ, ဘျီန့ၣ်လဲၤမၤဃ့ဝဲဒၣ်လၢတၢ်သွၣ်ခိၣ်မ့ၢ်ဝံၤန့ၣ် ဖှူဝဲဒၣ်လၢ ထူအထံဒီးမၤတၢ်အူတၢ်ခွဲးဒီး ဒ်သိးပကတဲဒ်လဲၣ် သူဝဲဒၣ်လၢတဲဒၣ်လၢအတၢ်မ့ၢ်ဝဲဒၣ်တၢ် ဘူၣ်ဂ့ၤတီၤဂ့ၤအဂီၢ်မ့ၢ်နီၤ, တၢ်ဂ့ၢ်တခါန့ၣ် ကတဲပၠးဝဲဒၣ်သု နာ်က့သ့ၣ်န့ၣ် တၢ်ဂ့ၢ်လၢအရ့ဒိၣ်နီၤ လၢယအဲၣ်ဒိးတဲပၠးသုလၢတၢ်ကစီၣ်လၢအရ့ဒိၣ်အိၣ်ဝဲဒၣ်အဃိန့ၣ် ယကတဲပၠးဆိဝဲဒၣ်သုတၢ်တခါန့ၣ် ဒီးခဲမုၢ်ဆ့ၣ်မးန့ၣ် ယကတဲပၠးဝဲဒၣ်သု ဘၣ်ဃးဝဲဒၣ်လၢ တၢ်အူတၢ်ခွဲးတခါန့ၣ်အဂ့ၢ်မ့ၢ်နီၤ, ဘၣ်မနုၤဃိလီၤစဲးဝံၤစါဒိၣ်မးနီၤ, ဒီးတၢ်ကစီၣ်လၢအကိၢ်ကိၢ်လၢၤလၢၤလၢအရ့ဒိၣ်န့ၣ်နီၤ မ့ၢ်ဝဲဒၣ် ဟီၣ်ခိၣ်ဟူဖးဒိၣ်ကဲထီၣ်ဝဲဒၣ်လၢ Afghanistan ထံကီၢ်တဝဲနီၤ, ဒီပုၢ်ဝဲၢ် Afghanistan ထံကီၢ်န့ၣ် သုနၢ်ဟူဘၣ်အိၣ်လၢတၢ်လီၢ်ဖဲလဲၣ်, အိၣ်ဝဲဒၣ်လၢ South Central Asia နီၤ, မုၢ်ထီၣ်တၢ်ခၢၣ်သး sorry ကီၢ်မိၢ်ပှၢ် Asia ကလံၤထံး ဒီးဘူးဝဲဒၣ်လၢတၢ်ခၢၣ်သးစဲးနီၤ, အိၣ်ဘူးဝဲဒၣ်လၢ Pakistan, Tajikistan နီၤ, ဒီးအိၣ်လၢအဝဲန့ၣ် မုၢ်ထီၣ်တပၤန့ၣ် အိၣ်ဝဲဒၣ်ဒီးအဝဲန့ၣ် Iran ထံကီၢ်နီၤ, အိၣ်ဝဲဒၣ်လၢတၢ်လီၢ်ဖဲန့ၣ်တတီၤတဝဲနီၤ, ထံကီၢ်ဝဲအံၤန့ၣ် ကတိၤဝဲဒၣ်ကျိာ်န့ၣ် Pashto ဒီးအဝဲန့ၣ် Dari အကျိာ်သ့ၣ်, ဒီးထံကီၢ်ဝဲအံၤန့ၣ် ပှၤကမျၢၢ်နီၣ်ဂံၢ်နီၤ ထံဖိကီၢ်ဖိနီၣ်ဂံၢ်ကအိၣ်ဝဲဒၣ် 42.65 ကကွဲၢ်ထဲန့ၣ်တဝဲ, ဒီးတၢ်မၤသးန့ၣ်နီၤ ကဲထီၣ်ဝဲဒၣ်လၢ Sunday evening နီၤ မုၢ်အိၣ်ဘှံးနံၤဟါလီၤခီတဝဲ, ဟီၣ်ခိၣ်ဟူဖးဒိၣ်နီၤ, ဟီၣ်ခိၣ်ဟူဝဲအံၤန့ၣ်နီၤ magnitude န့ၣ် 6.0 နီၤ, သဟီၣ်ဖးဆူၣ်ညါနီၤ, ဘၣ်ဝဲဒၣ် Afghanistan လၢ late Sunday night နီၤ Sunday တၢ်ခံးနံၤတဝဲနီၤ, ဒီးသဝီဒီတဖျၢၣ်တဝဲန့ၣ်နီၤ လီၤပှီၢ်ဝဲဒၣ်နီၤ, တၢ်ထံၣ်ဝဲဒၣ်ပှၤသံဝဲဒၣ်ဒီဒူၣ်ဒီး ပှၤဘၣ်ဒိဘၣ်ထံးဝဲဒၣ်လၢအကထိသ့ၣ်တဖၣ်ညါ, ဒီး ဟီၣ်ခိၣ်မ့ၣ်ဟူန့ၣ် တၢ်လၢအလီၤပျံၤကတၢၢ်န့ၣ်မနုၤလဲၣ်, ပှၤအိၣ်တ့ၢ်ဝဲဒၣ်လၢတၢ်သူၣ်ထီၣ်လီၤပှီၢ်နီၤ, ဒ်သိးအိၣ်ခဲသ့ၣ် တၢ်အက့ၢ်အခီသ့ၣ် တၢ်လီၤပှီၢ်သ့ၣ်အဖီလာ်နီၤ, အိၣ်ဝဲဒၣ်အါမးန့ၣ်လီၤနီၤ. ဒီး epicenter လၢဟီၣ်ခိၣ်ဟူဝဲဒၣ်တၢ်လီၢ်ခၢၣ်သးန့ၣ်နီၤ, မ့ၢ်ဝဲဒၣ်လၢ အဝဲန့ၣ် Afghanistan ထံကီၢ်မုၢ်ထီၣ်နီၤ Eastern Province လၢအမ့ၢ်ဝဲဒၣ် Kunar နီၤ, အိၣ်စီၤစုၤဝဲဒၣ်ဒီး Afghanistan ထံကီၢ်အဝ့ၢ်ခိၣ် Kabul တဝဲန့ၣ်နီၤ, အမံၤလၢ 100 ထဲန့ၣ်ဒၣ်ဝဲနီၤ. ဒီးတၢ်စံးဝဲဒၣ်နီၤ, အဝဲန့ၣ် လၢတဖျါမဲာ်တီၢ်ပူၤတဝဲနီၤ, တၢ်သူၣ်ထီၣ်သ့ၣ်တဖၣ်န့ၣ်နီၤ, လီၤပှီၢ်ဝဲဒၣ်နီၤ, ကဲထီၣ်ဝဲဒၣ်လၢ ပတဲတၢ်လဲၣ် အိၣ်ခဲတၢ်လီၤပှီၢ်ဝဲဒၣ်လၢဟီၣ်ခိၣ်လိၤတဝဲနီၤ. ဒီးလၢတၢ်ခံးတဝဲန့ၣ်နီၤ, ပှၤသ့ၣ်တဖၣ်န့ၣ် ဃုလိာ်သးနီၤ, တၢ်ကဲထီၣ်လၢတၢ်ခံးတၢ်နၤဆၢကတီၢ်မ့ၢ်နီၤ, ဒီးအဝဲသ့ၣ်ဘၣ်ဟးဖုးဟးဝါထီၣ်ဝဲဒၣ်နီၤ, ဒၢက့ၤဒၢခီသ့ၣ်တဖၣ်နီၤ, ကိးပသူလိာ်သးနီၤ, ဒီးတနီၤန့ၣ်နီၤ ဟီၣ်သယုၢ်ဂီၤနီၤ, ဒီပုၢ်ဝဲၢ်နီၤ တုၤလၢမုၢ်ဝါထီၣ်တဝဲနီၤ, ဃုလိာ်သးနီၤ, ဒီးပှၤသံနီၤ, အိၣ်ဝဲဒၣ်အါမးနီၤ, သဝီဒီတဖျၢၣ်တဝဲန့ၣ်နီၤ, လီၤပှီၢ်ဝဲဒၣ် vanish နီၤ, ကဲထီၣ်ဝဲဒၣ်လၢတၢ်အက့ၢ်အခီနီၤ, debris ခဲလၢာ်ခဲဆ့နီၤ, ဒီးပှၤလီၢ်ကဝီၤဖိတဂၤန့ၣ်နီၤ, တဲဒၣ်လၢအဝဲအံၤန့ၣ်မ့ၢ်ဝဲဒၣ်အံၤသဝီနီၤ, လီၤပှီၢ်ဝဲဒၣ်ဒီတဖျၢၣ်လံနီၤ, ဒီးဖဲအံၤတဝဲန့ၣ်နီၤ ပှၤဖိသၣ်တဂၤန့ၣ် ဟီၣ်ဟီၣ်ကိးပသူဝဲဒၣ်နီၤ, ဘၣ်မနုၤဃိလဲၣ်, အမိၢ်အပၢ်တဝဲန့ၣ်သံဝဲဒၣ်နီၤ, sorry နီၤ, ဖိသၣ်လၢအမံၤမ့ၢ်ဒၣ် Ahmed Gul တဝဲနီၤ, အဝဲတဲဝဲဒၣ်လၢ အဝဲၢ်ကၠီအဟံၣ်တဝဲနီၤ, ဒီးအဝဲန့ၣ် အဝဲၢ်ကၠီဒီးအဖိသၢဂၤတဝဲနီၤ သံဝဲဒၣ် လၢဟီၣ်ခိၣ်လီၤပှီၢ်ဝဲအံၤနီၤ, ဒီးအဝဲၢ်ကၠီလၢအဂၤတဂၤဃုာ်ဒီးအဖိခွါခံဂၤစ့ၢ်ကီးန့ၣ် သံစ့ၢ်ကီးဝဲဒၣ်နီၤ. ဟီၣ်ခိၣ်ဟူနီၤ, ဘျီန့ၣ်တၢ်လီၤပှီၢ်နီၤ, လၢအဝဲသ့ၣ်ဖီခိၣ်နီၤ, ဒီးအဝဲသ့ၣ်သံဝဲဒၣ်နီၤ, ဒီးပှၤဖိသၣ်သ့ၣ်တဖၣ်န့ၣ်ဧါနီၤ, အိၣ်တ့ၢ်ဝဲဒၣ်လၢတၢ်လီၤပှီၢ်ဖီလာ်သ့ၣ်နီၤ, ပှၤသးပှၢ်သ့ၣ်မ့ၢ်ဂ့ၤနီၤ, ပှၤသးစၢ်သ့ၣ်တဖၣ်မ့ၢ်ဂ့ၤနီၤ, ဒီးအဝဲသ့ၣ်လိၣ်ဘၣ်ဝဲဒၣ်တၢ်မၤစၢၤနီၤ. ဘၣ်ဆၣ်ဒီးနီၤ, တၢ်မၤစၢၤကလဲၤလီၤအဂီၢ်န့ၣ် ကီဝဲဒၣ်ဒိၣ်မးနီၤ. ဘၣ်မနုၤဃိလဲၣ်နီၤ, အဝဲသ့ၣ်အိၣ်ဝဲဒၣ်တၢ်လီၢ်တၢ်ကျဲန့ၣ် ကဲဒၣ်ဒ်သိးတၢ်လီၢ်လၢ ကျဲဧိၤကပူၤဧိၤတဂ့ၤထဲန့ၣ်ဘၣ်နီၤ, မ့ၢ်ဝဲဒၣ်တၢ်လီၢ်လၢအစီၤစိၤမ့ၢ်နီၤ, လၢ ပကတဲဒ်လဲၣ်နီၤ, ကအိၣ်ဝဲဒၣ်ဒီးကစၢၢ်ကလိဒီးအဝဲန့ၣ် လၢခိၣ်လ့ကျါကါန့ၣ်ဒီးဝဲ ဟံၣ်လၢဘၣ်တၢ်တ့ဝဲဒၣ်လၢ အိၣ်ခဲနီၤ, အဝဲသ့ၣ် mud bricks နီၤ, အဝဲသ့ၣ်တ့ဝဲဒၣ်အိၣ်ခဲန့ၣ် တမၤဝဲဒၣ်လၢလၢၢ်မဲဘၣ်, အဝဲသ့ၣ်မၤဒၣ်လၢဟီၣ်ခိၣ်မ့ၢ်နီၤ, ဒီးအတ့ဝဲဒၣ်ဟံၣ်နီၤ, ဒၢက့ၤကၢန့ၣ်သ့ၣ်တဖၣ်မ့ၢ်နီၤ, လီၤပှီၢ်ကွံာ်ဝဲဒၣ်ခဲလၢာ်ခဲဆ့တဝဲနီၤ, ဒီးပှၤသဝီဖိသ့ၣ်တဖၣ်နီၤ, အဝဲသ့ၣ်ကျဲးစၢးမၤစၢၤလိာ်သးနီၤ, အဝဲသ့ၣ်လူၤဃုက့ၤဝဲဒၣ်ပှၤလၢ ကတံာ်ထီၣ်တ့ၢ်လၢတၢ်ဖီလာ်မ့ၢ်ပှၤလၢအသံသ့ၣ်တဖၣ်မ့ၢ်ဂ့ၤနီၤ, ဒီးသူဝဲဒၣ်ဝးက့သ့ၣ်တဖၣ်ဒီးမၤဝဲဒၣ်ဒ်သိး ပှၤကၠီၣ်ပှၤဆါလီၢ်ကၢန့ၣ် ပှၤကၠီၣ်ထီၣ်ဝဲဒၣ်နီၤ, ဒီး နမ့ၢ်ကွၢ်ဝဲဒၣ်န့ၣ်နီၤ, ဟီၣ်ခိၣ်ဟူးဝဲအံၤန့ၣ်နီၤ, လီၤဂာ်လၢတစဲးတမှဲၤဖိလီၤနီၤ, ဘၣ်ဆၣ်ဒီးနီၤ, ပှၤသံဝဲဒၣ်ဒီဒူၣ်နီၤ, ကျဲသ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒၣ်ဒီးကျဲသ့ၣ်တဖၣ်န့ၣ်နီၤ, ဘျီၣ်ဃာ်ဝဲဒၣ်သးလၢတၢ်လီၤပှီၢ်သ့ၣ်တဖၣ်နီၤ, ဘျီန့ၣ် ဟီၣ်ခိၣ်လီၤပှီၢ်နာ်က့သ့ၣ် ကဲထီၣ်ဝဲဒၣ်နီၤ, ကဲထီၣ်ဝဲဒၣ်တၢ်လီၢ်တတီၤလၢလီၤမုၢ်လီၤပှီၢ်ကၠီနီၤ, ဘျီဒ်န့ၣ်နီၤ ပှၤလၢ တၢ်ကဲထီၣ်သးအလီၢ်ဖဲန့ၣ်တဝဲနီၤ, ပှၤသံဝဲဒၣ်န့ၣ်နီၤ, မ့ၢ်ဝဲဒၣ်ပှၤအဂၤ 800 ဘျဲၣ်နီၤ, ပှၤအဂၤ 800 နီၤ, ဖဲအံၤတဝဲန့ၣ်နီၤ, ပှၤလၢအလီၤမၢ်တဝဲန့ၣ် ကအိၣ်ဝဲဒၣ်ဒီဒူၣ်ဒံးနီၤ, အဃိသတးန့ၣ် ပှၤသံအနီၣ်ဂံၢ်န့ၣ်ကအါထီၣ်နီၤ, ပှၤလၢအဘၣ်ဒိဘၣ်ထံးန့ၣ်အိၣ်ဝဲဒၣ်လၢ 2800 တဝဲနီၤ, အဝဲန့ၣ်လၢ Monday တနံၤညါအံၤတဝဲန့ၣ်နီၤ, တၢ်ပာ်ဖျါထီၣ်ဝဲဒၣ်နီၤ, ဒီးတဲဝဲဒၣ်လၢတၢ်လီၢ်ဝဲန့ၣ်န့ၣ်နီၤ, မ့ၢ်ဝဲဒၣ်လၢကစၢၢ်ကလိကျါနီၤ, ဒီးကဲဝဲဒၣ်ဒ်သိးလၢအဝဲန့ၣ်လၢၢ်ခိၣ်လ့ကျါဒ်န့ၣ်နီၤ, ဒီးတကးဒံးဘၣ်န့ၣ်နီၤ, မူခိၣ်ကလံၤသီၣ်အဂီၢ်နာ်က့ ဒ်သိးတၢ်ချံသ့ၣ်အကါန့ၣ်မ့ၢ်နီၤ, ဒီး ပှၤကမျၢၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်လိၣ်ဘၣ်ဝဲဒၣ်တၢ်မၤစၢၤနီၤ, ဒီးတၢ်စံးဝဲဒၣ်ပှၤနီၤဒ်န့ၣ်နီၤ, ဘၣ်တၢ်ဆှၢဝဲဒၣ်လၢ Pakistan, လၢ Pakistan အပူၤန့ၣ်နီၤ, ပှၤ Afghanistan refugee အိၣ်ဝဲဒၣ်အါမးစ့ၢ်ကီးလီၤနီၤ, ဒီးဒီပုၢ်ဝဲၢ်နီၤ, ခဲခဲအံၤတဝဲန့ၣ်နီၤ, ပှၤသဝီဖိသ့ၣ်တဖၣ်န့ၣ်နီၤ, အဝဲသ့ၣ်အိၣ်ဒီးတၢ် အဝဲသ့ၣ်လဲၤခူၣ်လီၤဝဲဒၣ်နီၤ, ပှၤလၢအသံသ့ၣ်တဖၣ်န့ၣ်နီၤ, နကွၢ်စးပှၤသံသ့ၣ်တဖၣ်န့ၣ် ပှၤဂၤ 800 ဘျဲၣ်ညါဒီပုၢ်ဝဲၢ်နီၤ, ဆိကမိၣ်စးဝဲန့ၣ် ဘၣ်ခူၣ်ညါတၢ်ပူၤဝဲၤဆူၣ်နီၤ, ဒီးတၢ်သူၣ်အုးသးအုး တၢ်ဟီၣ်တၢ်ယၢၤဒီး ကလုာ်ဘၢဝဲဒၣ်တၢ်လီၢ်ဖဲန့ၣ်မ့ၢ်နီၤ, ဟံၣ်ဖိဃီဖိသံတနီၤနီၤ, တနီၤနီၤန့ၣ် သံဝဲဒၣ်ဒီတဒူၣ်လီၤမ့ၢ်နီၤ, အမိၢ်အပၢ်ဒီးအဖိခဲလၢာ်တနီၤန့ၣ်နီၤ, အမိၢ်အပၢ်သံဒီးအဖိအိၣ်တ့ၢ်နီၤ, ပှၤလီၤသးဘၣ်ဒိညါနီၤ, အဃိသတးန့ၣ် တၢ်မၤသးဝဲအံၤန့ၣ်နီၤ ကဲထီၣ်ဝဲဒၣ်နီၤ လၢ Sunday night နီၤ, အဃိန့ၣ် ဒီပုၢ်ဝဲၢ်တနံၤညါအံၤဒ် တၢ်တတၢာ်တနါဒ် တခါဝံၤတခါ တခါဝံၤတခါလီၤနီၤ, တပတုာ်နီတဘျီဘၣ်နီၤ, မူခိၣ်စူၤထံဒိၣ်လီၤ ဟီၣ်ခိၣ်လီၤပှီၢ် ကစၢၢ်မ့ၣ်အူပိၢ်ဖးထီၣ်နီၤ, ဒီးဟီၣ်ခိၣ်ဟူးသ့ၣ်တဖၣ်အံၤနီၤ, ဒီး ပှၤသံဒ်အနီၣ်ဂံၢ်ဒ်ကအါထီၣ်ဝဲဒၣ် ခဲကဲအံၤန့ၣ် Afghanistan ထံကီၢ်န့ၣ် ပှၤလၢအပၢန့ၢ်ကဲဒၣ် Taliban နီၤ, Taliban သ့ၣ်တဖၣ်န့ၣ်နီၤ, တဘျီခါန့ၣ် ဘၣ်တၢ်ပာ်ဝဲဒၣ်လၢအမ့ၢ်ဝဲဒၣ် terrorist ပှၤအၢပှၤသီဒီး အမဲရကၤလဲၤတ့ၢ်ဝဲဒၣ်ဖးအံၤညါနီၤ, အဃိန့ၣ် Afghanistan ထံကီၢ်န့ၣ်နီၤ လီၤမုၢ်လီၤပှီၢ်နီၤ, တမ့ၢ်ဝဲဒၣ်ထံကီၢ်တဘ့ၣ်လၢအလဲၤထီၣ်လဲၤထီဘၣ်နီၤ, ဒီးထံကီၢ် ထံဖိကီၢ်ဖိသ့ၣ်တဖၣ်န့ၣ်နီၤ ဘၣ်ကွၢ်ဆၢၣ်မဲာ်တၢ်ဖှီၣ်တၢ်ယာ်နီၤ, တၢ်ဃံတၢ်စ့ၤသ့ၣ်တဖၣ်ဒီးတၢ်လီၢ်တခါအံၤန့ၣ် အိၣ်ဝဲဒၣ်လၢ ပတဲဒ်လဲၣ်နီၤ ခိၣ်ခိၣ်တၢ်လီၢ်ကျါလီၤမ့ၢ်နီၤ, မ့ၢ်ဘၣ်တဲန့ၣ် တၢ်လဲၤတၢ်က့ၤအီၤဒီးကီဒ်န့ၣ်မ့ၢ်နီၤ, ဒီးဟီၣ်ခိၣ်ဟူးနီၤ ကဲထီၣ်ဝဲဒၣ်ဒ်န့ၣ်နီၤ, ပှၤဒူဖိသဝီဖိဖဲန့ၣ်သ့ၣ်တဖၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲဖးအါညါနီၤ, လိၣ်ဘၣ်ဝဲဒၣ်ဒ်သိးကသံၣ်သရၣ်သ့ၣ်နီၤ လၢပှၤလၢကဟဲမၤစၢၤ ကူစါယါဘျါသး ပှၤလဲၤဆှၢအဝဲသ့ၣ်လၢ Pakistan နီၤနီၤ လၢတၢ်ကူစါယါဘျါအဂီၢ်တဝဲနီၤ, လီၤဒ်န့ၣ် အသ့ၣ်လိၣ်ဘၣ်တၢ်အီၣ်တၢ်အီနီၤ ယၤလုသ့ၣ်မနုၤသ့ၣ်နီၤ, ဆိကမိၣ်စၢ်ဝဲနီၤ နဟံၣ်နဃီလီၤပှီၢ်လၢာ်ကၠီနီၤ ဒီး ဟဲ နကအီၣ်တၢ်အီတၢ်မနုၤလဲၣ် နကမံလၢဖဲလဲၣ်မ့ၢ်ဧါနီၤ, ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ်နီၤ တၢ်ဆါဟံၣ်ဆါဒၢသ့ၣ်မတၤသ့ၣ်နီၤ တၢ်ကကုၤကယာ်အီၤဒီး အဝဲန့ၣ်တၢ်က ပတဲဒ်လဲၣ် အံးထွဲကွၢ်ထွဲအီၤဒ်လဲၣ်နီၤ, ပှၤသ့ၣ်တဖၣ်န့ၣ် မံလီၤဝဲဒၣ်လၢတၢ်ပျီနီၤ ဒီးအဝဲန့ၣ် ကဘီယူၤဒ်သိးလၢသုး helicopter တဝဲနီၤ လဲၤလီၤဝဲဒၣ်မ့ၢ်နီၤ လဲၤလီၤဆှၢလီၤတၢ်မၤစၢၤနီၤ, အဃိသတးန့ၣ် မ့ၢ်အထံကီၢ်ပဒိၣ်ပပှၢ်တဝဲန့ၣ်နီၤ မၤစၢၤဝဲဒၣ်ကန့ၢ်ဆံးအါလဲၣ်အီၤန့ၣ် ပတဲတဘၣ်ဘၣ်နီၤ, နာ်က့သ့ၣ်အီၤဒ်န့ၣ်နီၤ UK United Kingdom နီၤ ဒီး UN တဝဲ ဒီးထံကီၢ်အဂၤသ့ၣ်တဖၣ် ယနာ်လၢအမဲရကၤစ့ၢ်ကီးနီၤ ကဟ့ၣ်လီၤဝဲဒၣ်တၢ်မၤစၢၤနီၤ, UK တဝဲန့ၣ် ကဟ့ၣ်လီၤဝဲဒၣ် emergency funding န့ၣ်နီၤ 1 million နီၤ, ဒီး Taliban ပၢကကၢအံၤန့ၣ် တၢ်န့ၣ် ထံကီၢ်လၢဘၣ်တၢ်ပၢအီၤလၢပှၤဒ်န့ၣ် တၢ်ဘၣ်ယိၣ်အိၣ်က့နီၤ, ဒ်သိးကီၢ်ပယီၤမး ပှၤမ့ၢ်ဟ့ၣ်လီၤက့န့ၣ် တလဲၤတုၤလၢပှၤကမျၢၢ်အစုပူၤဘၣ်နထံၣ်ဧါနီၤ. ထံကီၢ်ဒ်သိးအမ့ၢ်ဝဲဒၣ် China, India, UK, Switzerland သ့ၣ်တဖၣ်စ့ၢ်ကီးန့ၣ်နီၤ ကမၤစၢၤစ့ၢ်ကီးဝဲဒၣ် India Foreign Minister တဝဲန့ၣ်နီၤ အဝဲ ပဘၣ်သ့ၣ်ညါဝဲဒၣ်လၢ ကဆှၢလီၤန့ၢ်ဝဲဒၣ်အဝဲသ့ၣ်ဒဲဖိစၢၤဖျၢၣ်တကထိဒၣ်ဝဲ ဘျီန့ၣ် တၢ်အီၣ်တၢ်အီန့ၣ်လၢအထၢ 15 ထၢဒၣ်ဝဲနီၤ ဒီး United Nations Secretary General Antonio Guterres အီၤဒ်န့ၣ် တဲဒၣ်လၢနီၤ အဝဲသ့ၣ်ကမၤစၢၤဝဲဒၣ်စ့ယဲၢ်ကကွဲၢ်နီၤ US dollar နီၤ 5 million နီၤ ကီၢ်ပယီၤဟီၣ်ခိၣ်ဟူမးဟါကၢန့ၣ်က့ ပှၤမၤစၢၤဒီဒူၣ်ညါနီၤ မ့ၢ်အလဲၤတုၤဂီၤလၢထံဖိကီၢ်ဖိအစုပူၤက့ဧါနီၤ ကဲထီၣ်တၢ်ဆိကမိၣ်နီၤ ဒီပုၢ်ဝဲၢ်နိလၢထံကီၢ်လၢ တၢ်ပၢတၢ်ပြးတဂ့ၤဘၣ်န့ၣ်နီၤ တၢ်မၤစၢၤမ့ၢ်ဟဲဖဲလဲၣ်ဟဲန့ၣ်နီၤ တလဲၤတုၤလၢထံဖိကီၢ်ဖိအစုဘၣ် ပှၤအီၣ်ကွံာ်တဆီဆီဆီဟဲလီၤတုၤလၢထံဖိကီၢ်ဖိအစုအီၤဒ်န့ၣ် ကန့ၢ်ဘၣ်ဒၣ်ဆီဒံၣ်ဖျၢၣ်မးမးတဘိအကန့ၣ်ပတီၢ်လီၤမ့ၢ်နီၤ ကဲအဃိသတးန့ၣ် ဒီပုၢ်ဝဲၢ်နီၤ အဝဲအံၤန့ၣ်မ့ၢ်ဝဲဒၣ် တၢ်လီၢ်သးအုးဖးဒိၣ်နီၤ ကဲထီၣ်သးနီၤ လံာ်စီဆှံစံးဝဲဒၣ် သးအုးဃုာ်ဒီးပှၤလၢအသးအုး သးခုဃုာ်ဒီးပှၤလၢအသးခုနီၤ အဃိန့ၣ် ပှၤကလုာ်ဒ်လဲၣ်ဂ့ၤန့ၣ်နီၤ ပှၤတၢ်ဘူၣ်တၢ်ဘါဒ်လဲၣ်ဂ့ၤ ကျိာ်ဒ်လဲၣ်ဂ့ၤန့ၣ်နီၤ ပတဘၣ်ပာ်ဝဲဒၣ်အဒုးအဆၢဖဲလၢ ပပာ်ဖျါထီၣ်ဝဲဒၣ် ပတၢ်သးအုးပတၢ်သးကညီၤဘၣ်နီၤ အဃိသတးန့ၣ် ဃ့ဘါထုကဖၣ်လၢပှၤ Afghanistan ဖိသ့ၣ်တဖၣ်အဂီၢ်နီၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤနီၤ တၢ်ကိၢ်တၢ်ဂီၤတၢ်သူၣ်အုးသးအုးသ့ၣ်တဖၣ်အံၤနီၤ လဲၤခီဖျိဝဲဒၣ်ကန့ၢ်ဒီးတၢ်မၤစၢၤကလဲၤတုၤဒၣ်ဝဲအဂီၢ်နီၤ အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်ဘၣ်ဃးဝဲဒၣ်လၢ ဟီၣ်ခိၣ်ဟူဖးဒိၣ်ကဲထီၣ်ဝဲဒၣ်လၢ Sunday တၢ်ခံးနီၤ လၢ Afghanistan ဒၣ်ဝဲအဂ့ၢ်န့ၣ်လီၤ. ကဲ ဒီပုၢ်ဝဲၢ် တၢ်ဘျုးကိးဒံနီၢ်ဂၤဒဲးလၢသုဒိကနၣ်ဝဲဒၣ် သုမ့ၢ်တ subscribe ဒံးဘၣ်ဒီး ဝံသးစူၤ subscribe လၢ The Karen Post YouTube channel ဟ့ၣ် thumbs up ကွဲးလီၤစ့ၢ်ကီးဒၣ်သု comment န့ၣ်တက့ၢ်နီၤ နၤလၢဂ့ၤကိးဂၤဒဲး.